ပကဲလၢလၢကဆိးလၢလ့ဖးလၢ် အိၣ်မ့ၢ်ကုၢ်ပိာ်သၣ်လၢတဲလီၤကွၢ် ဒ်ခါဂီၤလၢဂ့ၤ ဟါလၢဂ့ၤနီၤ ဒီပုၢ်ဒီဝဲၢ် သိၣ်လိလိာ်သးလံနီၤ ယၤ K two ဖးလွံၢ်နီၤ ဒီပုၢ်ဒီဝဲၢ်နီၤ တနံၤညါကလဲၤဆိခါဒီးတၢ်လီၤနီၤ လဲၤတဆီကျၢၤဆီဘံနီၤ ဒီပုၢ်ဒီဝဲၢ်တၢ်န့ၣ် တၢ်ပျၢ်ဒ်လဲၤလီၤနီၤ လဲၤလီၤ လၢပှၢ်ပူၤလီၤဝဲ ကွၢ်လၢတၢ်အိၣ်သးမဲာ်ညါမ့ၢ်လဲၤမ့ၢ်လဲၤသ့ၣ်ညါ လၢကျ့မိၢ်ကျိပာ်နီၤ လၢကျ့မိၢ်ကျိ ကျ့မိၢ်ကျိ ကျ့မိၢ်ကျိ လဲၤလၢကျ့မိၢ်ကျိတဘၣ် ဒီပုၢ်ဒီဝဲၢ်နီၤ လဲၤလီၤ သ့ၣ်ညါန့ၣ်လီၤ ဒီပုၢ်ဝဲၢ်တၢ်ထံၣ်ကျ့မိၢ်ကျိဒိၣ်လီၤပှၤကၠီကလါနီၤ တခီညါ လဲၤလီၤနီၤ လဲၤဃုအီၣ်ဃုအီနီၤ လဲၤလံ ပှၤလၢတၢ်အိၣ်သးခဲမုၢ်ဆါနီၤ ဒီပုၢ်ဒီဝဲၢ်နီၤ မ့ၢ်ကန့ၢ်အီၤမလဲၣ် ယၤတဘၣ်ဂ့ၤဘၣ်နီၤ ဒီပုၢ်ဝဲၢ်ထံကျိတဘိ ပှၤသီသီနီၤ ဒိၣ်လီၤပှၤကၠီကလါ ကျ့မိၢ်ကျိ ပှၤတဂီၤညါအံၤ ဒုးဘၣ်ဒီးဝဲကဒိၣ်တဒုလီၤ တၢ်တခီညါဒီး ညၣ်ထံအိၣ်ထီၣ်လံ ဒီပုၢ်ဒီဝဲၢ်နီၤ မ့ၢ်ချုးမ့ၢ်ဒၣ်ဒီး ပကဟဲဃုအီၣ်ဘၣ်သးလၢညၣ်ထံနီတဘျီနီၤ ဟဲကဲအီၤတခၢဘၣ်သ့ၣ်သ့ၣ် ကန့ၢ်အီၣ်ဖုဘိဘိဧါ ညၣ်ထံထီၣ်လံနီၤ ကွၢ်လၢတၢ်ကွၢ်ဟဲလီၤဂီၤဂီၤနီၤ ဒီပုၢ်ဝဲၢ်တၢ်ထံၣ်ဒီးဟဲခီထံလံနီၤ ဆီကျၢၤဒီးဆီဘံဟဲလံ ဒီပုၢ်ဒီဝဲၢ်နီၤ ဒီပုၢ်ဒီဝဲၢ် တၢ်နံၤညါပဃုဃာ်ဒီး အါနံၤအါမံၤ တနံၤညါပကဖျါပၠးဝဲလၢဝံၤနီတဘ့ၣ် မ့ၢ်န့ၢ်အီၤတန့ၢ်အီၤတသ့ၣ်ညါဘၣ်နီၤ ဖဲထီၣ်လၢကျဲပတိၢ်ဒီးဝံၤ ကဲ ဒီပုၢ်ဝဲၢ်လၢ ယဝံၤဆီထီၣ်သီသီလီၤလၢ ကွၢ်လၢ ဝံၤဆီထီၣ်သီသီလီၤ မ့ၢ်အိၣ်ဒီးအိၣ်ဒီးပယၤတဘၣ်ဒံးဘၣ်နီၤ ဒီပုၢ်ဝဲၢ်ပကဖျါပၠးဝဲဒ်နီၤ အိၣ်ဖျိလီၤလံမ့ၢ်နီၤ ဖျိလီၤလံမ့ၢ် ဒ်သၢဂၤဒီး ဖျါ ဖးန့ၢ်သၢဂၤလၢဒုး အိၣ်ဝဲလၢ ခိၣ်ဒီပုၢ်ဝဲၢ် မ့ၢ်တနံၤအီၤတနံၤအီၤတသ့ၣ်ညါဘၣ်နီၤ ဖးညါလံဖး ဖးညါလံဖးဆၢဖးသဒီကဖျါဝံၤနီၤ တၢ်နံၤညါနီၤ တၢ်တခီညါ မုဆိတဟးလၢပှၢ်အိၣ်လီၤ မုဆိတဃုတၢ်တဆံလီၤဘၣ် ပှၢ်မုဆိကယၤဒီပုၢ်ဝဲၢ် ကဲသးဒ်သိးဆံဟးတမုာ်ယဘၣ် မၤလၢကစၢ်ဒ် ယၤတက့ၢ်ကတဒ်န့ၣ် ဖးယံၤဖးဘှီ သ့ၣ်ညါတဘၣ်နီၤ ပှၢ် ပူၤလၢတဘျုးဝံၤန့ၣ် ခီလၢညါဆူယံၤ ယံၤဒုးမၤကဆူယံၤလဲၣ် တၢ်ဆူယံၤလၢဆူယံၤတဘၣ် ဖျါနီၤ ဖျါနီၤ ဖျါလံ ဒီပုၢ်ဝဲၢ် ဒ်မးလဲၤလဲၣ်နီၤ ဝံၤဒ် တိၢ်သွံလဲၣ်န့ၣ် အိၣ်သ့ၣ်ညါဘၣ်ဒ် ယဘၣ်ဒံးဘၣ် ကွၢ်ထံၣ်ဝဲ တဖျၢၣ်လၢစၢ်သီဘၣ် ဒီပုၢ်ဝဲၢ် ကွၢ်ထံၣ် ထံကိးဘၣ်ကိးလဲၤလဲၤကထံဂီၤလၢ ဘၣ်ကထံဂီၤ ဘၣ်ကထံယဲၢ် နီၢ်အံၣ်ဒၣ်သီ ဆၣ်အီၣ်နီၤ ဆၣ်အီၣ်နီၤ အီသံးကုဝဲဃံလဲၤလဲၤဒီပုၢ်ဝဲၢ်လၢ ကထံယၤဒီးလၢ ဝဲတၢ်ထံၣ်တၢ်ဘိလဲၤလဲၤဟးဃုဝဲဒၣ် ကသံန့ၣ်အိၣ်န့ၣ် အိၣ်ဖဲတၢ်ပၢ်လီၤ အိၣ်တၢ်ပၢ်လီၤ အိၣ်ဖဲတၢ်ပၢ်လီၤ ကဲ ကဲ ကဲန့ၣ် တၢ်ထံၣ်တဘိကွၢ်စီၣ်ဒီးတတီၤဒီးနီၤ အိၣ်ဘှံးအိၣ်ဘှံး ဝဲလၢ ပှၤလၢဃုသံးကုဝဲကုလဲၣ် ကွၢ်အံၤသီသီလီၤနီၤ အံၤ မ့ၢ်သီဒုးကဲ မ့ၢ်သီဒုး တၢ်မုၢ်လၢ်အိၣ်လံနီၤ တၢ်သူၣ်ဖှံသးဖှံအိၣ်ဒၣ်ကဲ လဲၤဒီပုၢ်ဝဲၢ် တသံၣ်ကပၤလဲၤလဲၤလီၤ သံၣ်ကပၤလဲၤလဲၤလီၤ ကွၢ်သံးကုဝဲကုလဲၤလဲၤ ဒီပုၢ်ဝဲၢ် စီၤဘံယၤလံနီၤ ပှၢ်ဖးန့ၣ်လီၤန့ၣ် အိၣ်ကရၢဂ့ၤဂ့ၤမးနီၤ ယၤလံ တၢ်ထံၣ် ပှၤဒီပုၢ်ဝဲၢ် ဝဲမ့ၢ်တၢ်ဘီၣ်ဘၣ်နီၤ ပမိၢ်သးအီၣ်တပှၢ်ဒီးပမၤတပှၢ်ဒီးဘၣ်ဒီး ဖးန့ၣ်တကတိၤလီၤလၢကသွံလံနီၤ ကသွံအိၣ်တတီၤလံ ဒီပုၢ်ဝဲၢ်လၢန့ၣ် ဘူးထီၣ်ဝဲ ကသွံလဲၤလဲၤ သွံလဲၤလဲၤ အကဲတၢ်အံၤလီၤဂာ်လၢ အဝဲဒၣ်တဒီသီတံၢ်အီၤဖျဲၣ် သ့ၣ်ဃံလၢက့ၤချီတဂ့ၤယၤတၢ် အသုအီၣ်ယၤဂံၢ်ဆူၣ်ဘါဆူၣ်ဂ့ၤမးန့ၣ် ဝါတၢ်ပူၤကဲထီဘိဒီး သ့ၣ်ဂံၢ်ခါအပိၢ်လဲၤသးဒ်သိးဘုလဲၣ် နီၤ, ပှၤယဝၤဟၢလီၤ, အထံဝဲဒၣ်ထံမး အဝဲသ့ၣ်န့ၣ်, အကပုၢ်လၢကွံာ်လီၤနီၤ, ကပုၢ်လၢကွံာ်လီၤ, ကပုၢ်လၢလီၤ, ဒီဒူၣ်ဧါ, ပၢ်ရၣ်လီၤနၤဧၢ, ကဲ တၢ်ကဲဖျါလံနီၤ, ထံတၢ်လီၤတံၢ်လံ တၢ်မ့ၢ်သး မိၢ်ပှၢ်တအိၣ်ဖးယံာ်ဒံး, တၢ်ဆၢဖးန့ၣ်နီၤ, တအိၣ်လီၤမိၢ်ပှၢ်ဒံးဘၣ် တမူတကိးနီၤ, ဝါ တိၢ်လၢလၢပျၢၤနီၤ လၢဖးန့ၣ်လၢဒၣ်, လၢလါဟီလၢပျၢၤ နဝါလီၤဘၢတဂၤလံဒီး, လၢလဲၤလဲၤတမီၢ်ယၤ ပဝါဝဲနဝါဝဲန့ၣ်ယလဲၣ်, ဝဲပခူၣ်မး ပီန့ၣ်လီၤန့ၣ်, အသုဆူနီၢ်ဝဲန့ၣ်, ဖျါလံ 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 တဘိဖျါလံ ဖျါလံ, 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 အိၣ်ပှဲၤဒ်လဲၣ်ကွၢ်ကၠိဒံး, ကဆံလီၤလံ ကဆံလီၤလံ ကဆံလီၤလံ, ဝဲတနၤ, သးလဲၤခူၣ်တဝါ ပၢအီၣ်တဝါန့ၣ်, ဖိလၢမၤလၢတဲဝဲ, ကၠံလီၤလံ ကၠံလီၤလံ ကၠံလီၤလံ, ပဒီးဝဲတၢ်ထံၣ်ဒံးပခိၣ်ဝံၤန့ၣ်လံနီၤ ပကလဲၤစဲးဒီးလၢညါတတီၤဒီးနီၤ ပကဃုအီၣ်က့ၤလၢခိၣ်က့ၤလၢဘီၣ်နီၤ, ဘီၣ်အတန့ၢ်သၣ်နီၤ, ကဲဝံၤဒုးဖဲကူၣ်သၢဂၤဒီပုၢ်ဝဲၢ်, အကဲဒၣ်တဘျီညါတၢ်ဖိတၢ်လံၤတပီၢ်မး ပမ့ၢ်ဟဲတဂၤဒီးပအီၣ်ဘၣ်တဂၤနီၤ ပဟဲတကိးသၢဂၤဒီး ကဲသးဒ်သိးလၢ ပဟဲသၢဂၤဒီးပအီၣ်ဘၣ်တကိးနီၤ ဒီပုၢ်ဝဲၢ်တၢ်အါဝဲယၤပဘၣ်မၤတကိးအီၣ်တကိးယၤလီၤ, ကဲတၢ်ထံၣ်ဒုးပကလဲၤမၤလၢ ဃုအီၣ်ဘီၣ်ဃုအီၣ်ယၤလီၤနီၤ ကွၢ်ဒီးလၢဟဲကီၢ်တီၤဒီး ဒီပုၢ်ဒီဝဲၢ်ဧၢ, တနံၤညါပဟဲခူၣ်အီၣ်ဘီၣ်ခူၣ်ဘၢနီၤ, ကွၢ်ဘၣ်လၢတၢ်အိၣ်သးဟဲခီဒုးမ့ၢ်က ပခူၣ်အီၣ်ဝံၤဝံၤလီၤဒီး ပကမၤအီၣ်က့ၤလၢဘီၣ်နီၤ, ဘီၣ်ခူၣ်ဘၢမ့ၢ်န့ၢ်အီၣ်အါန့ၢ်အီၣ်စးသ့ၣ်ညါဒံးဘၣ်နီၤ, စးထီၣ်ခါခါအံၤလီၤနီၤ, စီၤကျၢၤစီၤပံၤယၤလံ ဒီပုၢ်ဝဲၢ်ခံဂၤနီၤ, ခံဖျၢၣ်လံ, ခံဖျၢၣ်လံနီၤ, ခံဖျၢၣ်ဒီးဘီၣ်ဟုဒီး, ခံဖျၢၣ်ဘီၣ်ဟုဧါ, သၢဖျၢၣ်, သၢဖျၢၣ်, တဖျၢၣ်ဘီၣ်ဂံၢ်ဟီ, တဖျၢၣ်ဘီၣ်ဟုလီၤ. လဲၤခူၣ်ခွဲး, အိၣ်, ဝဲတမူတကိးနီၤ ဘီၣ်ဟုနီၤ, ဖျါလၢကဲဒံးဘၣ်, ထီၣ်လၢဟီၣ်ခိၣ်လာ်လၢဟီၣ်ခိၣ်ညၣ်ဂ့ၤမးနကွၢ်အံၤ အိၣ်ဘီၣ်ဟုလဲၤလဲၤဒီး, ဝဲ, မၤပတၢ်အံၤပီၣ်ဖျါလၢက့ၤလီၤ. ဒီပုၢ်ဒီဝဲၢ်ဧၢ, ဃုအီၣ်ဘီၣ်လၢပှၢ်ကျါဒီးနသ့ၣ်ညါတၢ်, ထံဖျၢၣ်လံ, ထံဖျၢၣ်လံဧါ. မၤခူၣ်မ့ၢ်ထီ, အမ့ၢ်ပှၢ်န့ၣ် ပဒီတၢၢ်ဝဲက့ၤ, ခူၣ်လၢဘီၣ်ကတီၤပှၢ်ကတီၤန့ၣ်လီၤ. န့ၣ်ဒၣ်, ပၢ်, ကနၣ်န့ၣ်, ခံဖျၢၣ်လံ, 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 ဒီပုၢ်ဝဲၢ်နီၤ, ဘၣ်လီၤခိၣ်လာ်ခံဖျၢၣ်လံနီၤ, ခိၣ်လာ်န့ၣ်ခံဖျၢၣ်လံ, ပှၢ်ဖျါလီၤလီၤဂ့ၤမး ဒီပုၢ်ဒီဝဲၢ်နီၤ, ဘီကံၢ်လၢန့ၣ် ပှၢ်ဘီၣ်ပူၤလၢကုၢ်, ပၢ် ဘၣ်က့ၤတ့အီၣ်ယၤလဲၣ်နီၤ, ဘၣ်မၢစီၤကျၢၤတ့အီၣ်ဒီး, ဘၣ်က့ၤဝံအီၣ်လဲၣ်, က့ၤဝံအီၣ်လၢ, ကတ့အီၣ်လၢဝဲ, ကတ့အီၣ်လၢဝံၤတဒုနီၤ, မ့ၢ်ကန့ၣ်ဘီၣ်တလိၣ်အံၤ အကဲသးလၢပခိၣ်အန့ၣ်လီၤဒီး ပက့ၤကၠီဟံၣ်ဖိဃီဖိနီၤ, က့ၤအီၣ်လၢဟံၣ်ဖိဃီဖိနီၤ, လၢဝံၤတဒုအီၤဒီး ပကတ့အီၣ်, ပကအီၣ်ဖဲနီၤ, ကအီၣ်လၢတီလၢဒဲလီၤ ဒီပုၢ်ဒီဝဲၢ်, ဖျၢၣ်ဒံး, ပှၢ်ပှၤမ့ၢ်လၢခူၣ်ဘီၣ်တပၤကနၤလီၤနီၤ, ခူၣ်ဘီၣ်မုာ်ဂ့ၤမး ဆံးဒိၣ်ဒိၣ်ယံၤယါခဲလၢာ်, ဘီဒုးဘီဟုလဲၣ်ဝဲ, ဘီဟုဒီးဘၣ်ယဒုးဖျဲၣ်, တဖျၢၣ်လီၤမး, ဒီပုၢ်ဒီဝဲၢ်, ဘီခူၣ်ဘၢနီၤ, ဘီခူၣ်ဘၢဝံၣ်မးနီၤ, ဆံးဝဲလဲၣ်လၢန့ၣ်ကဲလဲၣ်နီၤ, ကွၢ်ဒ်လဲၣ်, အိၣ်ဒၣ်ဆံးဝဲသ့ဧါ, ကနၤလီၤကွၢ်, ကဲ ဒီပုၢ်ဒီဝဲၢ် ထီၣ်ခူၣ်အီၣ်ဘီၣ်လၢ, ဘျီလဲၤသ့ဘျီ, ဖီကွၢ်လဲၤထးဒံးအီၤ. အိၣ် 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 ကလဲၤထီၣ်ဒ်နီၤ. လီၤထံမံၤမံၤဧါ, အိၣ်ယၤ, ဟါ, လ့ဖျၢၣ် လ့ဖျၢၣ် လ့ဖျၢၣ်, တိၤလံ တိၤလံ တိၤလံ, ဘီၣ်အံၤ, ဘီၣ်ကွံာ်နီၤ, အဝဲပကိးဘီၣ်ခူၣ်ဘၢ ဒီပုၢ်ဒီဝဲၢ်, ဝံၤကညါပတဲဆၢ, ဘီၣ်ခူၣ်ဘၢန့ၣ် အကဲသးဆၢဒံးမး တဖျါလၢခိဒိၣ်ဒိၣ်ဒံးဘၣ် အဝဲဆၢဆၢဆၢ, အဝံၣ်ဒိၣ်န့ၢ်ဒံး အဝဲ, အဖျါလီၤလီၤအီၤ, လီၤလီၤအီၤဝဲဆၢ, နီၢ်နီၢ်န့ၣ် မ့ၢ်သ့မ့ၢ်ဘၣ်န့ၣ် အဝဲနဘၣ်ချီဒီဖျၢၣ်လီၤ, ချီဒီဖျၢၣ်ဒီးဘံၣ်ဒီးကုန့ၣ်, တုၤလၢနီၢ်အဲၣ်ကီဆၢကွ့ၢ်လီၤ ဝံၣ်မး. တလီၤ, ကၢ်လၢဖၢခိၣ် ဖၢလၢ်, တၢ်တကဲဘၣ်ကဲသံဃၢကဲကဲ မူတကိးနီၤ, ဝဲ လ့ လ့ လ့, ပှၤကနၣ်ဝဲဒီး ဝံၣ်ကိးမီၤလီၤဒီပုၢ်ဝဲၢ်, ပထံၣ်ဒၢလီၤလံနီၤ ဒၢလီၤလၢကုထၢၣ်ဝဲလံနီၤ, ခွါဒီးလၢဖျါခွါဒီး အ့ ဖျါတဖျၢၣ်လံန့ၣ်, ဒ်အံၤ, ဘီၣ်လၢဒၣ်ဝံၣ်လဲၤလဲၤ, လၢသ့ၣ်လၢကျါဟီ, မ့ၢ်တခွဲးထီၣ်သ့ၣ်လၢနထံၣ်ဘူးဝဲလဲၣ်, ဝံၣ်ဘၣ်, အိၣ်လၢထီၣ်ကပၤလီၤနီၤ, ဝံၣ်လဲၤလဲၤ, ဒီပုၢ်ဒီဝဲၢ် ဝံၣ်လဲၤလဲၤလီၤ. ကီၢ်မ့ၢ်ဖုလၢကုၢ်နီၤ, ပှၤ, ဘီၣ်ခိၣ်လါ, ခီဝံၣ်ဘီၣ်တဂၤဒီပုၢ်ဝဲၢ်နီၤ, ခီခူၣ်ဘီၣ်တဂၤနီၤ, အိၣ်ဒံးဖျၢၣ်ဖျၢၣ်ဒံးဧါ, ဒီပုၢ်ဒီဝဲၢ် ဘီၣ်လၢကွၢ်ယဲ, ဘီၣ်တဘီၣ်နီၤဝဲနီၤ, ဘီၣ်က့ၤဝဲ, ထီၣ်ဝဲဘၣ်ခါအံၤနီၤ, ဘီၣ်ဝဲဘီၣ်ပုၢ်လူၤလဲၤလဲၤဒီပုၢ်ဝဲၢ်, နမ့ၢ်ချီလီၤနမၤန့ၣ် ဘီၣ်နီၤ ဘီၣ် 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 ဘီၣ်တဘီၣ်လီၤနီၤ, ဝံၣ်မးနီၤ, ဘီၣ်တဃဲၤနီၤ ဘီၣ် ဘီၣ်ဒီပုၢ်ဝဲၢ်ကွၢ်လံ, ခံဖျၢၣ်သၢဖျၢၣ်တၢ်ဘျၢၣ်ဆံးလဲၣ်နီၤ, ဘီၣ်ဒီပုၢ်ဝဲၢ်, ဘီၣ်, ခံဖျၢၣ်သၢဖျၢၣ်ညါနီၤ, မၤလၢဘီၣ်ဘီၣ်လၢနီၤ, အကဲသးပှၢ်ဒၣ်ဝဲလိၣ်ဧါ တုၤလၢဟဲခီ, ပှၢ်ဘူးဝဲလဲၣ် ခူၣ်တခါဘၣ်လၢဘီၣ်ကဲ, ဘၣ်ပူၤလီၤနီၤ, ပာ်လီၤဖဲန့ၣ် ပာ်လီၤဆူဝဲတတး, လၢဖျၢၣ်ဒံး, အိၣ်စ့တံၢ်, ဘီၣ်လဲၤလဲၤနီၤ, ဖုတဟဲထီၣ်ခါန့ၣ်လီၤ, ခွဲးပှၤမ့ၢ်အါ, ကဲဒီပုၢ်ဝဲၢ်ဝဲဒုးအါဂၤအါမံၤလီၤနီၤ, ခိၣ်အဘီၣ်သ့တနီၤ ခိၣ်အဝံၤသ့တနီၤနီၤ, ကဲပပီၣ်လီၢ်ခံခံဂၤသၢဂၤအံၤ ပှၤဘၣ်ဂီၢ်ဂ့ၤမးနီၤ, ဖုဃးအီၣ်ခံဂၤအံၤ အဂ့ၢ်အကျိၤလဲၤဂ့ၤမးနီၤ, ထံဆးထံဆးဘီၣ်ကံၢ်, မ့ၢ်န့ၣ်ရ့အီၣ်ဝံၤလီၤ တၢ်လၢဘီၣ်ဒွံၣ်, ဝံၣ်လဲၤလဲၤ, သမူလီၤဝဲဒၣ်, သမူလီၤဝဲဒၣ်, သမူ သမူန့ၣ်, ပတၢ်လၢန့ၣ်ကဘၣ်အိၣ်ဒီး, ဒီပုၢ်ဒီဝဲၢ်တနံၤညါအံၤ စီၤပံၤဟဲထီၣ်ကန့ၢ်သးနီၤ, ပှၤဝဲထီၣ်တပှၢ်တုၤလံ သးသးဟဲလၢသ့ၣ်ခံန့ၣ်နီၤ, ကၢတပှၢ် ကၢ်, ဟ့ၣ်လီၤလံတကူၣ် တၢ်လဲၤလဲၤဒီပုၢ်ဝဲၢ်ကွၢ်လၢန့ၣ်, တၢ်လဲၤလဲၤ, လီၤလံ လီၤလံ, ပှၤဖးန့ၢ်ဒီးဝါလီၤယၤဖီၣ်ဖီၣ်ဒီးဒီပုၢ်ဝဲၢ်ကွၢ်လၢ, နံၤတၢ်လၢပှၤဟးဘၣ်တဲဘၣ်တီၤနီၤ ဟးဃုအီၣ်ဃးအီၣ်နီၤ, ကဲဒီပုၢ်ဝဲၢ်ကွၢ်လၢလီၤတဲာ်ဒီးဟဲကီးနီၤ တတီၤဒီးနီၤ, ကွၢ်လၢပကထၢအီၣ်ဒီးအသၣ်ဟဲကီးနီၤ န့ၢ်အါန့ၢ်စါနီၤ ကွၢ်လၢတၢ်အိၣ်သးနီၤ လီၤလံအီၤ ဒီပုၢ်ဒီဝဲၢ် လီၤလံနီၤ, ဟဲက့ၤလီၤ ကဲလံ, ကဲလံ, တနံၤသၣ်လဲၣ်လဲၣ်နီၤ, တၢ်ယုၢ်လီၤကဘၣ်န့ၢ်ယၤဘၣ်မးနီတဘျီ, ကျီပှဲၤန့ၢ်အါလံနီၤ, ကွၢ်ဒီးလၢအဝဲ တမူတကိးမ့ၢ်ဟဲဘၣ်လၢခံလၢလါမၤအီၣ်ကဒါဝဲနီၤ, အီၣ်ဖဲဖံတၢ်ဘၣ်တၢ်လီၤနီၤ, မၤဖဲဝံလၢကၠီလၢအီၣ်ဘျဲးနီၤ ပှၤကနံၤလၢထူတဖုဘၣ် ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်တၢ်ထံၣ်ဒံးဟးက့ၤလီၤလံနီၤ. ဒီပုၢ်ဝဲၢ် တၢ်ထံၣ်ဒံးကနံၤထူၣ်ဒံးတုၤလီၤလံနီၤ, လဲၤလၢခူပှၢ်ပူၤနီၤ, ဘၣ်ဆဲးဘၣ်တီၤနီၤ. ကွၢ်လံ ကနံၤသၣ်ဂ့ၤမး ဒီပုၢ်ဝဲၢ်ကွၢ်လံ, ပှၤကနံၤတဘ့ၣ် သၣ်လဲၤလဲၤ ဖၢလီၤ တၢ်လဲၤလဲၤ ဒီပုၢ်ဝဲၢ်တနံၤညါ ပဃုဝဲဒၣ်တနံၤတဘျုးမံၤညါနီၤ, ပှၤလီၢ်ခံသၢဂၤနီၤ. ကဲ ဒီပုၢ်ဝဲၢ် ပှၤထီၣ်ဒီးပှၤကျီလီၤဝံၤလံနီၤ, စီၤဘံထီၣ်ကျီလီၤဝံၤလံ အိၣ်ထီၣ်လၢယၤလီၤနီၤ, မ့ၢ်ယဲဒၣ်န့ၣ် ကဲပူၤလၢသ့ၣ်ခံန့ၣ် ဘၣ်ထီၣ်မၤလီၤတဲာ် အိၣ်တၢ်သ့ၣ်ဒၢဒၢတၢ်ကနၤ, မၤကဲဘူးဃံလီၤ. လၢဖီလာ်အိၣ်ဒံး ပှၤမၤယဲဒၣ်န့ၣ်, ခံကွး ခံကွး, ဒိလၢတၢ်ဂီၤ မၤယၤလၢတနံၤတၢ်ဟိပံ အဝဲဒ် ယဲၢ်ပှၤတတူၢ်လိာ်ဘၣ်လီၤ. တၢ်သူၣ်နၤဧၢ, ဖဲလၢတၢ်လီၢ်ခံယၤအံၤ တိၢ်နီၣ်လိာ်သးဂ့ၤ တၢ်သူၣ်ဘၣ်ဒီး, ဘၣ်ဝဲဖဲပှၤစံးဝဲ ပှၤတၢ်နီၤ, ပှၤတၢ် တၢ်သူၣ်လဲၤလဲၤတၢ်ဒုး, အိၣ်ယဲတၢ်သူၣ်ဂ့ၤမး, ပှၤဘၣ်မၤစ့ၢ်ကီးန့ၣ်က့ၤနၤ တၢ်သူၣ်ဂ့ၤ ဒီးဝဲ ဘီခိၣ်ဘၢနီၤ, ဘီခိၣ်ဘၢဒီးခါန့ၣ်ဒီး ဟဲက့ၤပှၤသ့ၣ်ဃၢအူလံနီၤ, ဆီချၢသ့ၣ်ဃၢမုၢ်ကီၢ်ပှၢ် ဒီပုၢ်ဝဲၢ်လီၤအီၣ်လီၤအီဂ့ၤမးနီၤ, ဒီပုၢ်ဝဲၢ်တနံၤသၣ်နီၤ, ဟဲကီးပကဘၢဒီးတနံၤသၣ်လီၤ, ဒီပုၢ်ဝဲၢ်ဝံၤမးတနံၤသၣ်နီၤ, ကွၢ်ဒီးလၢတၢ်အိၣ်သးဟဲကီးတီၤဒီးနီၤ, ပကလဲၤဃုအီၣ်ဒီးတၢ်လၢတီၤတတီၤဒီး ဝံၤမးဘၣ်က့ၤတ့ၢ်အီၣ်ဖီ တနံၤညါအံၤ အဝဲပဟဲပကလဲၤထီၣ်ဖဲအီၣ်ကယဲၢ်ဖျိ ပဟဲတိဆိလၢအဝဲ တကုၢ်သၣ်နီၤ, ဒီပုၢ်ဝဲၢ်တကုၢ်သၣ်သးမံဝံၤမးနီၤ, ကွၢ်န့ၣ်မံဘီဟု ပကလဲၤထီၣ်လီၤခါန့ၣ်, ဝဲနကွၢ်လၢဘီဖျၢၣ်ယဲ မူကိး, မ့ၢ်ဧါ, ကွၢ်ကၠိဒ် ဘၣ်သ့ၣ်ကုၢ်ဘီဆံးတဖျၢၣ်ဒီး ထီၣ်ဖးထီလံမးနီၤ, အအုနီၤ, ဘီဝါကလုၢ်ထီၣ်ဖးထီလံ, တဘျီညါအံၤ ပထီၣ်ဝဲ ယဲၢ် တၢ်သၣ်လီၤဝံၤမး ဒီပုၢ်ဝဲၢ် ကွၢ်ထီၣ်အံၤမး တၢ်သူမးအီ တၢ်ခါအံၤ တၢ်သူမးအီဒံး, ကိးဝါကိးကံပျၢ်ကၠးပံဒါ, ထီၣ်ထံၣ်ညါလံ ဒီပုၢ်ဝဲၢ်ဧၢ, တခုၣ်ပိာ်သၣ်အီၤ ခုၣ်ပိာ်သၣ်မံဝံၤမး ပုၢ်ဝဲၢ်ဖိ, အဝဲလၢနီၢ်ဆံးခါညါဘျီလံ, ခါအံၤတၢ်ဖျၢၣ်အဂ့ၤဘၣ်နီၤ, ပလံၣ်လီၤအီၣ်ဖိခါဝဲဒီး, ပှၤဝဲ ဘၣ်ခွီလံတဟးဒီး, ကွၢ်လံ, တၢ်ဖျၢၣ်လံၣ်လီၤအီၣ်အိၣ်ထီၣ်တက့ၢ်လီၤအံၤ, လံၣ်နၤလီၤလံ, လံၣ်နၤလီၤလံ, ကွၢ်လံ, ပှၤဝဲယကဘ့ဘျ့လီၤဝဲ, လၢယအိၣ်ဘၣ်န့ၣ် တၢ်ဖိညီအီၣ်ရၤမးတခါအံၤ, လၢတၢ်ဖိညီတအိၣ်ဘၣ်ဟီတၢ်လီၤခဲအံၤ, ထီၣ်ယီၤနီၤ. အဝဲတဂၤထီၣ်သ့တံၢ်လီၤ. အဝဲဒၣ်ထီၣ်သ့ဖးန့ၣ်နကွၢ်အံၤ, တနံၤအံၤကိးဒီးလူဖံခံဂၤန့ၣ် ပှၤဘၣ်ဃးလၢထီၣ်သ့တပၤဒီး, ယကဲလံနၤ. အမံၤလၢနခလးတဖျၢၣ်ယဲ, ကဲလဲၣ်. ယကဲလၢဘီဖျၢၣ်တၢ်ဖုၣ်ဂီၤဒီး, မ့ၢ်ဘၣ်လၢကံၤဃ့အိၣ်ဒၣ်ကံၤဃ့အိၣ်သ့လံနီၤ. ကဲန့ၢ်ဝဲဖျၢၣ်လီၤကွၢ်ဒံး, ပှဲၤထီၣ်ယဲ, တၢ်တမ့ၢ်ယၤ, အီၣ်လၢယၤ, ဒီပုၢ်ဝဲၢ်ကွၢ်လံ, ကွၢ်လံနီၤ, အိၣ်မ့ၢ်ကုၢ်ပိာ်သးလၢတဲလီၤကွၢ်, ကွၢ် အိၣ်ဒံး အိၣ်ဒံး, ပှၤဘၣ်အီၣ်ဝဲအကံၢ်လိၣ်နီၤ, ပှၤလၢအကံၢ်ကနီၤ, အကံၢ်လိၣ်, ကွၢ်, မ့ၢ်အဲၣ်လီၤကါ ဆၢမး ဆၢကွဲၢ်လီၤ, အကံၢ်နွံလၢဝံၣ်မး. ကဲတၢ်ပကလဲၤကျိးကယဲၢ်ဘျီနီၤ. ကဲ ဒီပုၢ်ဒီဝဲၢ်ဧၢ, ပှၤလီၤတံၢ်တၢ်လီၤဝဲ တံၢ်တၢ်မံၤနီၤ, ပှၤတ့ၢ်လီၤဆိဝဲယဲၢ်သ့ဘျီ ပကဟဲတုၤလီၤဟံးအီၣ်ကီၢ်ကလိထီၣ်မၤအီၣ်ဝဲ ကယဲၢ်ကျိလူၤခါ, ဒီပုၢ်ဝဲၢ်ဝံၣ်မး, ဝံၣ်လၢ, ဂ့ၤလၢလဲၣ်, အဆွဲအနံၤယါ, ကွၢ်ကဒါလီၤ, ကွၢ်ကဒါလံ, ဘၣ်ခါလဲၣ်လဲၣ်နီၤ, ဘၣ်ခါဘၣ်ခါဒီပုၢ်ဒီဝဲၢ်, ဟဲမၤလၢခံဘျီယါနီၤ, ဟဲမၤလၢခံဘျီနီၤ, တၢ်လီၤက့ၤ, ဘၣ်ခါလီၤမၤအိၣ်အါလဲၣ်နီၤ. ကဲ ကယဲၢ်ပျိဒီးအိၣ်လၢလ့ပတီၢ်ခိၣ်နီၤ, အိၣ်လၢလ့ခိၣ်ဒီပုၢ်ဝဲၢ် ပကလဲၤထီၣ်မၤအီၣ်နီၤ, ကဲဝဲ, ကဲ ဒီပုၢ်ဒီဝဲၢ် တၢ်ထံၣ်ဒုးစီၤကျိာ်ဖဲထီၣ်လံကပၤလီၤနီၤ, ထံလီၤဆူလူၢ်ဖးထီညါယဲ ဒီပုၢ်ဝဲၢ်နီၤ. ဟဲထီၣ်ဒီးဟဲကၠီထိလီၤစးတသ့ဘၣ်နီၤ, ဘၣ်ဟဲထီၣ်ခီလီၤလီၤယဲန့ၣ်လီၤနီၤ. ကဲတၢ်လိၣ်အံၤပှၤထီမး ဒီပုၢ်ဝဲၢ်. ဟဲထီၣ်လံနီၤ, ယဲယဟဲထီၣ်, ဟါ, တပတီၢ်ဘၣ်, ကနၤလီၤမ့ၢ်ဧါ, လူထါဒီး, ကဲ တမူတကိးနီၤ ပကွၢ်ကၠိနီၤ. ဒီပုၢ်ဒီဝဲၢ်ဧၢ, ဟဲကွၢ်လံ ဟဲကွၢ်လံ ဟဲကွၢ်လံ. တၢ်မလီၤ, သးကိးကွံတခွ့ တၢ်မံၤလီၤဟီညါကီးလီၤဂိလီၤဂီၤနီၤ, အထူဘျဲၣ်ထူလီၤ, အိ သးကိးကွံထူ သးကိးကွံထူ တမူတကိးနကွၢ်လံယၤ. ဒီပုၢ်ဒီဝဲၢ်ကွၢ်, ကွၢ်လံ, ပတဟဲမၤနီၤဂၤတၢ်လီၤဂိလီၤဂီၤကလီၤကွၢ်, သးကိးကွံသးလဲၤလဲၤနီၤ, ကွၢ်လံ, ပှၤဝံၣ်မးဒီးတၢ်ဂ့ၤသံဂ့ၤပှၢ်လဲၤလဲၤလီၤ ဒီပုၢ်ဒီဝဲၢ်ဧၢ, ကွၢ်လီၤအုၣ်ဂီၤကွၢ်, ဟံၣ်, ဘိၣ်ဘၣ်စု, အိၣ်ကွၢ်လံ, တၢ်တခီအံၤဘၣ်က့ၤကွၢ်ကွၢ်, အဂ့ၢ်ဒံး, ကဲ ပကလဲၤဒီးသ့ၣ်ညါတီၢ် ဒီပုၢ်ဒီဝဲၢ်နီၤ, ကွၢ်ကၠိအထူတဘျီဒံး, မ့ၢ်မးထူထူဒံး အထူဒူဒူဘၣ် ထူဆံးခီလီၤ, အုၣ်သးအိၣ်ဒံးဒီဒူၣ်ဒံး, သးအိၣ်ဒီဒူၣ်နီၤ, ပၢ်လဲၤထီၣ်သီဟီ, စီၤပံၤတဲ စီၤပံၤဟဲမ့ၢ်ထီၣ်ဒံး, ပှၤသးကကွံထူနီၤ သးကကွံထူ, ကွၢ်လံ, တဲဂီၤကယဲၢ်ပှၤမၤနီၢ်ဘၣ်ဒံး, ဒီပုၢ်ဝဲၢ်တၢ်ထံၣ်ဒုးကယဲၢ်ကျိလူတၢ်ကပၤနီၤ လၢလ့ကပၤ, ပလဲၣ်န့ၣ် လၢလ့ကပၤလဲၣ်န့ၣ်, တကုာ်ဒီးအီၣ်သ့တခါန့ၣ်နီၤ, ပကမၤတကုာ်လီၤနီၤ တမူတကိး, အဝဲကုာ်ပကဟဲမၤလၢခံတဘျီ ပမ့ၢ်န့ၢ်အီၣ်လံတဒုမး တၢ်တနံၤညါပန့ၢ်အီၣ်ဝံၤတဒုနီၤ, ဝံၤတဒုဒီးအဝဲ ကယဲၢ်ကျိတကုာ်ဒီးနကွၢ်ဂ့ၤယၤ အါယၤသ့ဝဲ အဒိကံနီၤ, ဖိဆံးအိၣ်ဒီးဒုမ့ၢ်ဧါ, ဖိဆံးဘၣ်ပာ်ဃာ်လၢခဲမုၢ်နံၤအဂီၢ်နီၤ. တၢ်ပျဲဒုး, ကွၢ်ကၠိသးကယဲၢ်ဖျိကုာ်မ့ၢ်, အဒုးကဘၣ်ယၤနီၤ ဘၣ်နီၤ, အဒုးဘၣ်မ့ၢ်ဧါ, နဟဲက့ၤတွံလီၤလံဒံး တဲဘၣ်လၢကယဲၢ်ဖျိမ့ၢ်ဘၣ်ဂံၢ်ခါဖျိန့ၣ် တမ့ၢ်တၢ်ညီဘၣ်ဝဲနီၤ, နကွံယဲၢ်ကွံန့ၢ်ဘၣ်. လၢကယဲၢ်ဖျိန့ၣ်တကုာ်ဒီးအဝဲ, ဝံၤဒုးဖးလဲၣ်ညါနီၤ. ဖးဒိၣ်ကံနီၤ. တဲဘၣ်ပူၤလၢကုာ်ဒီး, ဖးဒိၣ်ကံတၢ်ကုာ်ဒီး, ဘၣ်တယိဆၢယိဒီး, အိၣ်တ့ၢ်တကုာ်ဒံးနီၤ တမူတကိးနီၤ, လၢခံတကုာ်န့ၣ် ပကမၤဒ်လဲၣ်ခိးကွၢ်ကၠူၣ်နီၤ. ခိးကွၢ်လၢတၢ်အိၣ်သးလၢ ပမ့ၢ်န့ၢ်အီၤ, တၢ်အိၣ်လၢလီၤတိၢ်လီၤဆီမ့ၢ်အိၣ်လီၤ, အိၣ်ခ့လံ, ဝံၤဒီးကျီလီၤယၤ, ဝံၤဒီးကျီလီၤယၤ, ဘၣ်သဲဘူးလီၤတကုာ်ဂၤဒီး, အိၣ်တၢ်လီၢ်အံၤလီၤကီမး, ပှၤညီလၢညါမၤကဲမ့ၢ်ဝဲဒၣ်ကျါအံၤ, ဘၣ်သးဃ့နီၤ, ကလုာ်ကုာ်လီၤအံၤ ပမၤကဲမ့ၢ်လၢမ့ၢ်ထံၣ်ထံၣ်လၢလၢ မၤတထၢဒီးနီၤ မၤတၢ်ပျိမုၢ်ကီၢ်ဝံၤလံ ဒီပုၢ်ဒီဝဲၢ်နီၤ ဟးက့ၤလီၤကဒါတုၤလံလံနီၤ ပထၢထီၣ်က့ၤတၢ်သၣ်ဝံၤလံနီၤ, တၢ်ထံၣ်ဒ်ပက့ၤလၢတၢ်တ့အီၣ်ဂဲၤအီၣ်မၤအီၣ်လီၤနီၤ ကွၢ်တၢ်အိၣ်သးနီၤ, ပကဃုအါဒံးတၢ်မံၤမံၤဒံးအခီဒီး ပယၤတဘၣ်ဒံးဘၣ်နီၤ ဒီပုၢ်ဒီဝဲၢ်ကွၢ်လၢတၢ်အိၣ်သးဟဲကီးနီၤ, ဒီပုၢ်ဒီဝဲၢ်နီၤ ဟဲက့ၤတုၤလၢဒဲလံန့ၣ် တကုၢ်သၣ်နီၤ ပကအီပၠးတကုၢ်သၣ်လီၤ, ကွၢ်တကုၢ်သၣ်ဒီပုၢ်ဒီဝဲၢ်ဝံၣ်မး, ကွၢ်သၣ်မံဝံၣ်မးနီၤ, ဆၢကွ့ကလီၤ, တစးဘၣ်ဒီပုၢ်ဝဲၢ်လၢ ဒီပုၢ်ဝဲၢ် ဒီပုၢ်ဝဲၢ်, ဟါ, ကွၢ်မး, ကွၢ်ဒီပုၢ်ဝဲၢ်ကွၢ်လဲၣ်, အဝဲဒ်လိၣ်တဲလၢၤဘၣ်နီၤ ပှၤပလီၤဘဲယၤဒီးပကအီၣ်ဆိလီၤ ဒီပုၢ်ဒီဝဲၢ်အီၣ်မ့ၤဟဲကီးဒီးနီၤ, အီၣ်မ့ၤဟဲကီးဒီး ယၤဒီးပကအီၣ်ဆိလၢတၢ်သၣ်လိၣ်လံ, အီၣ်တအီၣ်ယၤ, တဲ တကုၢ်သၣ်မံသ့နီၤ တကုၢ်သၣ်မံအီၣ်ဘၣ်နီတဘျီဘၣ်နီၤ, အတကုၢ်သၣ်မံသ့နီၤ, ကုၢ်သၣ်မံဝံၣ်မး, အတကုၢ်သၣ်မံသ့နီၤ, ပှၤအီၣ်ဘၣ်နီတဘျီဘၣ်, ပှၤနမူဆ့တံၢ်ဒီး, နမူကနၤမး, ဘၣ်တၢ်ဝံၤမး, တနၤလီၤဘဲနအီၣ်ဖျၢၣ်နုာ်ဖီကး, ဘၣ်တၢ်ပဆၢနီၤ, အီၣ်တၢ်သၣ်ဘျဲၣ်ဒံးဃီဃီ, ကဲဒီပုၢ်ဝဲၢ် အဝဲပအီၣ်တၢ်သၣ်ဝံၤ ပကလဲၤဃုအီၣ်ဒီးယုၢ်တဒုဒီးနီၤ အိၣ်လၢသ့ၣ်ကိးထံမူ, အဃုသးမံၤ မၤသးယဲလဲၣ်, ဘှံးဆၢမးနီၤ, ယအီၣ်လၢနီၤ ယကအီၣ်လၢခွံဖိန့ၣ်, ယပၢ်ဟဲက့ၤယၤလၢခွံဖိန့ၣ် ပှၤတိၢ်နီၣ်ယတၢ်ဒၣ်န့ၣ်လၢတစှၤဘၣ်, အဝဲ လၢအဝဲနဲၣ်ကၠါခွံ ဒီပုၢ်ဝဲၢ် ဖျၢၣ်န့ၣ်မ့ၢ်ဆံးကီးဘၣ်နီၤ, ဖျၢၣ်ဒိကၠူတၢ်ဖဲန့ၣ် တၢ်နီခံဖျၢၣ်နီတဘျီ ဒီပုၢ်ဝဲၢ်, အီၣ်မးလၢန့ၣ်ဖျၢၣ်ခံဖျၢၣ်လံ, အယၤဘၣ်ယၤက့ၤတၢ်ဝဲ ဆၢမး တနၤလီၤဘဲကၠိၢ်ဖိလဲၣ်, နတၢ်အီၣ်လိာ်ကၠိၢ်န့ၣ် ပကးပျံၤ, မံၤဂ့ၤတလၢအသဲၣ်ဖးလၢၤဝဲနီၤ, အမံၤဒိၣ်တလၢအသဲၣ်ဖး, တၢ်အံၤ အဝဲအဝံၣ်မး တၢ်လၢအဆၢကွ့လီၤ ဒီပုၢ်ဒီဝဲၢ် အဝဲ ကဲအဂံၢ်အဘါလဲၤလၢအကဲ အနုၢ်ထံဟးက့ၤအိၣ်ဖှိၣ်လၢလၢလီၤ, ကမၤနီၣ်ခံဖျၢၣ်နီၤ ပကလဲၤဃုအီၣ်ဃုဒီးဟဲကီတီၤဒီး ဝံၣ်မးနီၤ, ဝံၣ်ဒီး မၤက့ၤမုၢ်သ့ဒံး, ခိၣ်န့ၣ်ဂီၤ, ကဲထီၣ်ခုၣ်ပရူၢ်ထံၣ်ဧါ, ပှၤ ဝဲကွၢ်လံ, ဝဲကနး, စံးတံၢ်လၢတၢ်တၢ်ခါအံၤ, နီတဘျီ, အီၣ်တၢ်မံနီတဘျီ အီၣ်လၢတၢ်သံသိလီၤ, ပှၤဝံၣ်မး, တၢ်မံဝံၣ်ဒီး ပှၤ ပှၤဒီးပကးလံတညါနီၤ, ဒီပုၢ်ဒီဝဲၢ်တၢ်တညါပကကိးဝံၤလီၤနီၤ, ကိးဝံၤဒီးပဒိဖျါဘူးဘူးတမုာ်ဘၣ် ဒီပုၢ်ဝဲၢ်နီၤ, ဟဲခီဒီး တၢ်တကဲထီၣ်ဘၣ်နီၤ, တန့ၢ်ဘၣ်ဒီးနီၤ. ကဲတၢ်ပျဲဝဲသဲးလီၤဝဲ ကယဲၢ်ပျိနီၤ, ကယဲၢ်ပျိကုဒီးတုၤသိးပှၤကညီတဂၤညါန့ၣ်, ကွၢ်လံ, အိၣ်လၢ ကယဲၢ်ပျိ ကယဲၢ်ပျိနီၤန့ၣ်, အီၣ်တုၤလၢလၢၢ်, ဖီခဲလၢာ်စိး, ဖီလၢဘိဘီ, ဖီဒီးဘ့ၣ်ဒံး, ကယဲၢ်ပျိကုဒီးအခီၣ်ထံးဘၣ်ဖီၣ်ဃုာ်ထီၣ်ယီၤဟီဒီး, လၢပှၤဖိသၣ်န့ၣ် နီတမံၤ, အီၣ်ဒီး ဒိးကုန့ၣ်ဝံၤလီၤ, ဖီလၢဘိဘီဒုဒီး, ဖီလၢဘီဒုကဲဘၣ်, ဖီလၢဘိဘီန့ၣ်, အီၣ်ပျီ, အီၣ်ပလၢာ်, အီၣ်ပလၢာ်ကု, တကျိၤနဃုဘၣ်လီၤ, အစူၤဒီးဝဲဘျုးဖးထီ, တၢ်ပျဲဒ်ပကဖီလီၤအံၤ, ဖီလၢမိၢ်ခါဖးဒိၣ်မးနီၤ, ခွဲးစံတီၤယဲတၢ်နံၤညါအံၤ, ဖီလီၤပြူၤ နံၤခဲလၢာ်လီၤ. တၢ်ဒုးအီၣ်ဘၣ်ညီန့ၣ်နီၤ, ဝဲအီၣ်တဖးဒိၣ်ခိၣ်ဒု, အီၣ်တဖးဒိၣ်ခိၣ်, လဲၤဘၣ်ကုညါပှၤတဃဲၤယဲနီၤ, ဘၣ်တယၤ, ဘၣ်ဃုညါ, အအ့ၣ်ဒၣ်တလံၣ်ဒီးဘၣ်ရဲၣ်. ကဲ တၢ်ပျဲအံၤ ဝဲဒီလီၤဝံၤညါလံနီၤ, တနံၤအံၤန့ၢ်ဝံၤတဒုနီၤ, ဘီတချီ, ဒီးသန့သးတပုၢ်နီၤ. ဒီးကယဲၢ်ပျိဖးဒိၣ်တကုာ်နီၤ, ပီဒီးစီၣ်လုၢ်ယဲ အီၣ်ဘၣ်တၢ်ဝံၣ်မးမးလံ. ဖီဝံၤညါလံ, ဖီဝံၤညါနီၤ. ဖီတကုာ်ဝဲ, တၢ်ထံၣ်ဒုးထံဆးလံနီၤ, မ့ၢ်တၢ်ပကပျၢ်လီၤအံသၣ်ဆိကမိၣ်ပြူၤ, ပကဖီတၢ်ဒ်သိးလၢပှၤလၢခံလၢညါလီၤ. ဟ့ၣ် ပျီပျီထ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 ီ, အံသၣ်နီၤ ဒီပုၢ်ဝဲၢ်နီၤ, လၢဆိကမိၣ်နီၤ, ဆိကမိၣ် မ်ပကမၤဒီးမိၢ်ဂ့ၤတၢ်လီၤ, မိၢ်ဂ့ၤတၢ်ဒီးပကကံၣ်တူာ်လီၤဝဲဖြးဖြးဖြးလီၤနီၤ, ဝံၤမး ကံၣ်တူာ်လီၤယဲ, ဖီတၢ်လၢပှၤလၢဘျၢစဲးလီၤနီၤ, ဖီတၢ်လၢပှၤလၢခံလၢဘျၢဖီက့ၤပှၤ မိၢ်တၢ်ဒီး ဟဲဘၣ်ဂီၢ်လီၤ, ပကမၤလၢဟဲဘၣ်ဂီၢ်ထီၣ်က့ၤလီၤနီၤ, ပကမၤသိမၤချါဘၣ်နီၤ, ပကတ့အီၣ်ထီၣ်မၤဆၢယဲလီၤ, ကဲ ထံၣ်ညါဒ်ဘၣ်ဂီၢ်လံ, တီၢ်လၢပကလဲၤဆီထီၣ်လီၤ, ဃုခွးဘၣ်ဂီၢ်က့ၤ, လၢထံတနီပြူၢ်လီၤနီၤ. ကွၢ်ဂ့ၤဝဲနီၤ, ကွၢ်လီၤမိၢ်သးအီၣ်လံမ့ၢ်တဲလီၤ, ကဲ, တၢ်ဘၣ်ဒီးပဃ့ထီၣ်တဘျီနီၤ, ဃ့ထီၣ်တဘျီ, တဘျီလီၤ လၢဘၣ်ဂီၢ်လီၤ, ဃ့ထီၣ်ဆိတဘျီနီၤ ပကလဲၤဃုတၢ်ဆံၣ်တၢ်အိၣ်နီၤ, ပဒီးဝဲဖီကသူဝံၤလံနီၤ, ပဖီထီၣ်ကသူလံတၢ်ထံၣ်ညါဒီး, ပကဟဲက့ၤအီၣ်တၢ်ဆံၣ်တစဲးဖိနီၤ, မၤတၢ်ဆံၣ်လၢ ကီၢ်ထိးပှၤဆံၣ်လၢနီၤ, ပှၤယအီၣ်ဝံၣ်မးမးလီၤ ဒီပုၢ်ဝဲၢ်လၢဟဲတုၤလံလံ, ဒီပုၢ်ဝဲၢ်နီၤ အိၣ်, အီၣ်ဝံၣ်မးမးလီၤဝဲ လၢဒီပုၢ်ဝဲၢ်ဟဲထီၣ်လၢတဒ့ပူၤဘီပုၢ်လကုာ်လီၤနီၤ, ပုၢ်လကုာ်လီၤနီၤ ပကဒဲးအီၣ်ကၠီနီၤ, ဝံၣ်မးဒီပုၢ်ဝဲၢ်လၢ, ယလၢ် ပှၤကျါလၢ်ပုၢ်လကုာ်လီၤ, အါလံဒီပုၢ်ဝဲၢ်နီၤ ဆံၣ်လံ ဆံၣ်ဂ့ၤမး ကဲ မုၢ်ကိးတၢ်ကၠီဒီပုၢ်ဝဲၢ်ကလၤလံနီၤ, ကလၤလံ ပကဖၢလီၤဒီးဝဲတၢ်ဆံၣ်ကဲနီၤ, ထိၣ်ပှၤဆံၣ်လါအံၤ, ဆံၣ်လါအံၤ, မ့ၢ်တခါဒီး အအံၤခါနီၤ, ဘၣ်ဆ့တိဘျဲၣ်က့နီၤ, တုၤလၢဟဲကီမ့ၢ်ကၠီဒုလီၤ, အဝဲလီၤဘျဲၣ်လီၤန့ၣ် ပှၤဝံၣ်တပှၢ်လီၤ, ခဲကီန့ၣ် ပှၤကျါအံၤခါဝံၣ်မးဒီပုၢ်ဝဲၢ်, ကွၢ်လၢအီၣ်သ့ၣ်ကုာ်ဝၣ်ကုာ်အသး ကန့ၢ်ကသံၣ်လဲၤလဲၤလီၤ, သ့ၣ်ကုာ်ကျါမးတထံၣ်ဘၣ်နီတဘျီနီၤ, အထံၣ်ဂ့ၤဘၣ်အီၣ်သ့ၣ်ကုာ်ကျါန့ၣ်, ဝဲန့ၢ်ကသံၣ်လဲၤလဲၤ, ကဲကွၢ်ဒီးလၢ ကွၢ်တီဒီးနီၤ, ဘၣ်ဃ့တပျၢ်နီၤ, ဃ့နီတပျၢ် ကဲ, ဒီပုၢ်ဝဲၢ်ဧၢ, တၢ်ထံၣ်ဒ်ကွၢ်ပၠးအီၤဒ်, ကထံထံကလါလံ, အိၣ်, ဝဲခုလံလူပၢ်နီၤ, ရၣ်န့ၣ်ဝဲထံၣ်န့ၣ် ကွၢ်ဝဲဝံၤညါန့ၣ် လိၣ်တဲလီၤဒီးအံၤခါဒီး ထံဆၣ်ကနၣ်ကျီၢ်ဝဲ, ကွၢ်ဒီးတၢ်လံတၢ်ပျိဒီး ကလါဘၣ်ဘၣ်ဂီၢ်ပြၢ်နီၤ, ပစ့ဝီတပကီလီၤနီၤ, ကွၢ်ဒီးလၢ ဟဲကီတတီၤဒီးနီၤ, ကဲ, မ့ၢ်တၢ်ဘၣ်မၤယၤလီၤ, တၢ်အိၣ်သး, တၢ်ထံၣ်ညါန့ၣ် ဘၣ်ဂီၢ်ပြၢ်လံမံလံ ပကကၠီလီၤလီၤ, ကလါဘၣ်ဘၣ်ဂီၢ်ပြၢ်မံလံ ပကကၠီလီၤ နကွၢ်အံၤ, မုၢ်နကိးနကွၢ်လၢအခုလံလူပၢ်နီၤ, ဝံၤညါဒီးဝဲကယဲၢ်ပျိနီၤ, ဝဲစ့မးနကွၢ်, တဲလံဝဲတနံၤဒၣ်နီၤ, တနံၤဒၣ်ဒီးတၢ်ပူၤဒီး, တနံၤဒၣ်တၢ်ပူၤ, ကွၢ်ဒီပုၢ်ဝဲၢ်ဧၢ, အီၣ်မ့ၤအီၣ်ဘၣ် အီၣ်က့ၤအီၣ်မၤအီၣ်မံၤလံနီၤ, အီၣ်မ့ၤအီၣ်ဘၣ်တကိးလၢတီလၢဒဲး, တၢ်ထံၣ်ဒ်ဝဲပလီၤဘဲလံ ပှၤခိးကစၢ်တချုးလၢၤဒီးတပူၤအီၣ်ဆူညါလၢ, ကဲ, အိၣ်လီၤယံၤအီၣ်လီၤဘူး အိၣ်ဘၣ်တကိးနီၢ်မ့ၢ်ကွၢ်ဒဲးနီၤ, ပှၤတၢ်ဘၣ်တဲတချုးလၢၤဘၣ် တဲစ့ၢ်ကီးတၢ်န့ၣ်ယဲဒီး, မၤနီၣ် မုၢ်ထူၣ်မုၢ်ခွံလီၤလံ, မုၢ်ခွံအီၤ 2 နၣ်ရံၣ်ဘျဲၣ် 3 နၣ်ရံၣ်, မၤနီၣ်ဝံၤညါနီၣ် တၢ်ပျိညါနီၣ်တလိၣ်ဝဲဒၣ်, လီၤဘဲ, ကွၢ်ဒီးဝဲအီၣ်ဘၣ်ဝံၤညါလၢၤဘၣ်ဖးယံာ်လံနီၤ, ပှၤလီၤဘဲလံခီအံၤ, ဝဲနၤကယၤကွံာ်လီၤဝဲ, အါ ဆံဆးတန့ၢ်ဒၣ်နီၤ, ပှၤညါလဲၤလဲၤနီၤ, ပှၤ ပှၤလီၤတံၢ်မုၢ်ကိး, အဝံၤညါ, လံတနံၤညါအီၣ်ဘၣ်ဝံၤညါ, ဒီပုၢ်ဝဲၢ်ဧၢ, အီၣ်မ့ၤဘၣ်တကိးနီၤ အိၣ်ယံၤအိၣ်ဘူးနီၤ, အီၣ်မ့ၤဘၣ်တကိးလၢတီလၢဒဲးဝံၤမး, ဝံၤညါဒီးဝဲဒၣ် ကယဲၢ်ပျိနီၤ, ဝံၤညါဒီးကယဲၢ်ပျိဒီး လီၤတံၢ်ဒၣ်ဝဲ, သူတပၣ်ဘၣ်နီၤ, ဖီလၢဒဲးယါအံၤ သူတပၣ်ဘၣ်, မ့ၢ်တန့ၢ်တၢ်ကွၢ်တကဲး, တန့ၢ်တၢ်ဒီးအဝဲဒၣ်, နံၣ်တူတိနီၤ, နံၣ်တူ, တနံၤမ့ၢ်စဲးလီၤဝဲ, တၢ်အီၣ်တၢ်အီတချုးဒီး, တဂၤဂၤဒီးလီၤဘဲလံနီၤ, ဝါအီၣ်တဝံၣ်ဘၣ် တိၤလၢ မုၢ်ဃ့လီၤ 3 နၣ်ရံၣ်ဒ်, အီၣ်မၤတၢ်ယါလီၤန့ၣ်, အဂီၢ်ပြးဝဲ ဝံၤမးဒီပုၢ်ဝဲၢ်နီၤ, တနံၤဒၣ် တနံၤညါပှၤ, တနံၤညါပီလၢစီလွံၢ်ဒ်, အီၣ်ဘၣ်ဝံၤညါသွါဒီး, ဝံၤပှၤဝံၤညါ, ခီန့ၣ် ထံၣ်နီၣ်လုၢ်ခံလုၢ်ဒံး, ခီ, ဖးယီၤ ဒ်မ့ၢ်လၢနမ့ၢ်ချုးမ့ၢ်ဒါ နမ့ၢ်မုာ်ဃီဒီး ဟဲပိာ်လီၤနီတဘျီဒီးခါဆူညါ ဘၣ်သ့ၣ်သ့ၣ်ဒီး ပကလဲၤကူၣ်ဘၣ်တကိးဒီးနီၤ နီၢ်ဒိကဲနီၤ ဃီဒီး သ့ၣ်ညါဘၣ် ဝဲမ့ၢ်အခုဒီး ပနၢ်ဝဲမ့ၢ်ဘူးယဲၢ်ဒီး ကူၣ်ဘၣ်သဝီမုၢ်ထူၣ်တနံၤ ဖဲမုၢ်ကနံၤမ့ၢ်လူၤအါထံကဲန့ၣ်နီၤ တနၤမုၢ်ကီလူၤအါထံကဲလီၤ ခီဒီး အဝဲဒၣ် မ့ၢ်လၢလူၤလၢအဝဲဒၣ် အဃိဒီးဝဲ ကယဲၢ်ကျိဖးဒိၣ်တကျိၤ အဝဲစုမ့ၢ်ချ့ဂၤဒီး လိၣ်တဲဘၣ်နီၤ မ့ၢ်ဝံၤညါလီၤနီၤ ပှၤတၢ်သၢတၢ်အီၣ်ဖိတၢ်ခံ ပှၤဖိတၢ်ဝံပှၤတၢ်မံၤ ပှၤ သၢယသိးတပှၢ်လီၤ ဖိတၢ်ခံဒီး အမိၢ်ပၢ်န့ၣ် ဘူးကန့ၢ်သိးလီၤ သၢယသိးတပှၢ်လီၤ ဘၣ်ဒီးခိၣ်ဒိၣ်ခံစံးဧါ ဒီပုၢ်ဒီဝဲၢ်မ့ၢ်ဘၣ်တကိး ပှၤ တရူးတၢ်လၢခိၣ်သၣ်ခံဒီးဘၣ်ဒီးနီၤ တရူးကီၢ်ဆၣ်လၢခိၣ်သၣ်ခံ ဝါ ဝဲဝဲဒီးသ့ၣ်ညါတၢ်လီၤ ဒီပုၢ်ဒီဝဲၢ်နီၤ တဘျီဘျီလၢဒီး ပဃုအီၣ်ဃးဒီး တန့ၢ်အီၣ်တပီကိးဘျီယံၤဘၣ်နီၤ နာ်က့ပန့ၢ်ဝံၤဖိတဒုနာ်က့ ပအီၣ်ဘၣ်တကိးသၢလွံၢ်ဂၤယဲၢ်ဂၤ ပအီၣ်ဘျဲၣ်တကဒီး တၢ်ဒိၣ်န့ၣ်အီၣ်နီၣ်မး တၢ်ဆံၣ်န့ၣ်အီၣ်ပံၣ်မးလၢ ပနၢ်တဂ့ၤ ဘျၢမုၢ်န့ၣ် ပနၢ်တဂ့ၤ ဝဲမီခါဘၣ်ဒိၣ်အံၤ လီၤဒံး တနီၤနီၤန့ၣ် ပှၤသးပှၢ်မ့ၢ်ဒိၣ်န့ၣ် အီၣ်ဝံၣ်ယတဲတမ့ၢ်ဒၣ် မ့ၢ် ဝဲအံၤန့ၣ် ထံဖဲခိၣ်သိၣ်ဘီအိၣ်ဂၤ အတဲသးအီၣ်ဝံၣ်ဒီးတၢ်ကပၢၤပှဲၤယၤ ဘၣ်ပိၢ်လီၤဘၢဝဲ တီနံၣ်တအိၣ်လဲၣ် ဘျီနီၤ ဘျီနီၤ ဘျၢဘၣ်ဒီး ဝဲပစုချ့ယၤဒီး မ့ၢ်ကိကိလၢလၢဝံၣ်မး မ့ၢ်လၢပဲပူၤ မ့ၢ်တအိၣ် လီၤတံၢ် ပှၤဒီပုၢ်ဒီဝဲၢ်လၢတခွးလံနီၤ, မၤလၢတခွးလီၤ, တိၢ်ဒီးဒူၣ်လံ, မၤကသူထံအစှၤညီမၤတဂၤအီၤ မ့မ့ၢ်စှၤန့ၣ် ယံာ်ယံာ်လီၤ, နီတမံၤဘျဲၣ်နသူထံလၢအိၣ်ဒံးအီၤ, ယထံၣ်ဘၣ်လံ, န့ၢ်ဂၤအနါ န့ၢ်ဂၤအနါ အဆိပာ်န့ၢ်န့ၢ်ဂၤ ပာ်န့ၢ်န့ၢ်ဂၤ, ကသူထံလၢတၢ်လၢန့ၣ်အီၤသူထံက့ၤ ဘၣ်လၢအခိၣ်ပူၤ, ဘၣ်အီၣ်ဘၣ်မ့ၢ်လၢာ်ဘၣ်ဘျီဘျီယဲ, တၢ်လိၣ်ဒၣ် ယအီၣ်ဒုးတၢ်လၢကကိးဘျီ, လၢပတဲဒီးအဒိမး, ဘၣ်ဘျီဘျီန့ၣ် ဝဲဒၣ်အနါအနါယၤအနါဒီး သူတရၢကဲး ဆိကမိၣ်ဘျဲဘၣ် လီၤနီတလၢ အဝဲလဲၤသးလၢအနါလိာ်သးမး, အဝဲဒုး အနါလိာ်သးတချုးဘၣ် မ့ၢ်တခီညါန့ၣ်, ယကဘျၢဆိတၢ်မဲာ်ညါလၢနီၣ်တၢၤယဘျၢကွၢ်လံ, မၤလၢပဲပူၤဒံး, နီၣ်တၢၤတမီၤခါယီၤ, ပာ်လၢပဲပူၤဂၤထံၣ်တၢ်, မၤပဲပူၤဒံး ယၤပဲပူၤခါခဲလၢာ်လီၤ, တမီၤခါဖဲဒီး နီၣ်တၢၤဃိအခီယီၤ, တဲလၢဖဲလဲၣ်, ပှၤဝံၤဒုးအသိမးနီၤ, သိလဲၣ်လဲၣ်, ယနၤ ဝံၤဒုးဖးသိန့ၣ် ဘၣ်လီၤ, ပှၤတကယဲၢ်ပျိထံဆးန့ၣ်ဝဲ, ယဲၢ်ပျိနီၣ်ဝံၤဧါ, အိၣ်မးမး, ယဲၢ်ပျိဝံၤမး, အတခါဘၣ်, မူဒါတံဒိနီၣ်ဖဲယၤ, ပာ်မူဒါတံဒိလၢလီၤတံဒိတၢ်လဲၣ်, ယအိၣ်ဘၣ်လဲၣ်, ယအီၣ်မူဒါဆူၣ်ယဲၢ် မ့ၢ်ဒၣ်, လၢ အပှၤနကိးနကိးတံၢ်မး, တဲဘျၢတထံၣ်ညါလၢမ့ၢ်လီၤ, တလိၣ်ဒီး, တန့ၢ်တၢ်အူတၢ်, ဝံၤနၢ်ယဲၢ်ဖိဒီပုၢ်ဒီဝဲၢ်, မၤဘၣ်ယိၣ်ဘၣ်တၢ်, အဝံၤလီၤတံၢ်, ဝဲဒၣ်ဒီးပပာ်လၢဝံၣ်ကတၢၢ်လီၤ, မ့ၢ်တနီၤနီၤဒီး မ့ၢ်ဆိကမိၣ်ယဲလဲၣ် ဝဲဒၣ်ဒီး ကညီဖိတၢ်အီၣ်ဒီးကါအံၤလီၤ, ဟဲယံၤမးအီၣ်တဘျီယံၤလီၤ, ခါယံန့ၣ်တဲတဂ့ၤဘၣ်ယၤလီၤမီၢ်လံဘၣ်. ဒီပုၢ်ဒီဝဲၢ်တၢ်ထံၣ်ဘၣ်မ့ၤဝံၤလံနီၤ, ပှၤတနံၤညါအီၣ်မ့ၤန့ၢ်ဂံၢ်န့ၢ်ဘါဒိၣ်မးနီၤ, အီၣ်မ့ၤတဝံၤညါပှၤဝံၤမးနီၤ, ဟုဘၣ်ကးကးအီၣ်လၢပျီ, ကဲဒီပုၢ်ဝဲၢ်ခါန့ၣ်ဒုးထံၣ်လိာ်လိာ်သးတၢ်မူလၢခါဆူညါဒီးနီၤ, ပှၤလၢကွၢ်တၢ်မူသ့ၣ်တဖၣ်ဒီး စံးဘျုးဘၣ်လၢအိၣ်ဆူၣ်အိၣ်ချ့နီၤ, မၤန့ၢ်ကဲသူၣ်ဖှံသးညီကိးနီၢ်ဂၤဒဲး, သးပ့ၤနီၣ်ဘၣ်တဂ့ၤ ဒီပုၢ်ဒီဝဲၢ်နီၤ, ဟ့ၣ်ဂံၢ်ဘါကိး like ကိး share ကိး subscribe ကၠီက့ၤနီၤ, တၢ်ဘျုးလီၤ bye bye.